ကဲ ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ကိးဂၤဒဲး မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးန့ၣ်တက့ၢ်. အဝဲန့ၣ်မ့ၢ်ဝဲဒၣ် တၢ်ဆၢဂ့ၤဆၢဝါသုန့ၣ်လီၤ. အဝဲတဂီၤညါအံၤ တဟါညါအံၤ တနံၤညါအံၤ ဆၢကတီၢ်ခဲအံၤ ပတဲန့ၣ်သုတၢ်ကစီၣ်ဒုးကအိၣ်ဝဲတဘျုးခါညါ, တၢ်ကစီၣ်ဒုးဘၣ်သ့ၣ်သ့ၣ်လၢကထီတစဲးဖိမ့ၢ်နီၤ, အဃိသတးဒီးခိကဒိကနၣ်ကတုၤလၢကတၢၢ် ဒ်သိးကန့ၢ်ဘၣ်ဝဲဒၣ်အဆဲးအလဲးသ့ၣ်တဖၣ်အဂီၢ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် တတၢတခါန့ၣ် အဝဲယအဲၣ်ဒိးတဲဝဲ အဝဲလၢကညီကီၢ်စဲၣ် ဒီးမိၢ်ကီၢ်စဲၣ်အဂီၢ်န့ၣ် တၢ်ဆီတလဲကအိၣ်ထီၣ်ဒိၣ်ဒိၣ်မုၢ်မုၢ်ဧါန့ၣ် အဝဲတၢ်လၢယအဲၣ်ဒိးတဲဝဲဒၣ်တၢတခါ, ဒီးခံခါတခါန့ၣ် ယအဲၣ်ဒိးတဲဝဲ တကးဒံးဘၣ်န့ၣ် ခဲအံၤန့ၣ် လၢအဝဲန့ၣ်န့ၣ် မြောက်ပိုင်းအဂီၢ်နာ်က့န့ၣ် တၢ်ဆီတလဲကအိၣ်ထီၣ်ဒိၣ်ဒိၣ်မုၢ်မုၢ်ဧါန့ၣ် အဝဲခံခါတခါ, ဒီးသၢခါတခါန့ၣ် မ့ၢ်ဝဲဒၣ် ဘၣ်ဃးဒီးအဝဲန့ၣ်န့ၣ် AA ထုးထီၣ်သိဝဲဒၣ် တၢ်ပီးတၢ်လီလၢအတသိဒံးဝဲနီတဘျီဘၣ်န့ၣ် အဝဲကစးထီၣ်ထုးထီၣ်သိဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်, ဒီးလီၢ်ခံ ဆူမဲာ်ညါတခါန့ၣ် ကမၤဘၣ်ထွဲဘၣ်ဃးဝဲဒၣ်လၢ ပအိၣ်တၢ်လီၢ်တၢ်ကျဲန့ၣ် ပကွၢ်ကဒါက့ၤဒီး ဒ်သိးအဝဲန့ၣ် ဘၣ်ထွဲဘၣ်ဃးဒီးအဝဲ geopolitics ဒီးဟီၣ်ခိၣ်ချၢအတၢ်အိၣ်သးန့ၣ်လီၤ. အဝဲန့ၣ်တၢတၢတခါန့ၣ် ယအဲၣ်ဒိးတဲဝဲလၢတၢ်ဆီတလဲကအိၣ်ထီၣ်ဝဲဒၣ်လၢမိၢ်ကီၢ်စဲၣ် ဒီးအဝဲန့ၣ်ကညီကီၢ်စဲၣ်ဒိၣ်ဒိၣ်မုၢ်မုၢ်ဧါန့ၣ် အဝဲပှၤတနီၤနီၤသိသးဝဲဒၣ် ဒီးတၢ်ကစီၣ်စ့ၢ်ကီးန့ၣ်ဟးထီၣ်ဝဲဒၣ်န့ၣ်လီၤ. တၢ်ကစီၣ်အိၣ်ခီန့ၣ် အဝဲယလဲၤဟံးန့ၢ်လၢ ပယီၤ အဝဲန့ၣ်န့ၣ် အတၢ်ကစီၣ်အပူၤကွဲးလီၤဝဲဒၣ် လၢအပူၤကွံာ်တဘျုးသီလံ လၢအဝဲန့ၣ် ကီၢ်ပယီၤမၤဘၣ်သးအပူၤန့ၣ် စံးဝဲဒၣ်လၢအဝဲန့ၣ်န့ၣ် စးထီၣ်လါ November, September, လါ October, လါ October အပူၤန့ၣ်ဒီး အဝဲန့ၣ်တၢ်ဆီတလဲကအိၣ်ထီၣ်လၢမိၢ်ကီၢ်စဲၣ်အပူၤဒီး ကညီကီၢ်စဲၣ်အပူၤလီၤန့ၣ် ကွဲးလီၤဆူဃာ်ဝဲဒၣ်န့ၣ်န့ၣ် ကွဲးလီၤဝဲဒၣ်ဟီန့ၣ် ကွဲးဝဲဒၣ်လၢအဝဲန့ၣ်န့ၣ် မိၢ်ကီၢ်စဲၣ်ဒီးကညီကီၢ်စဲၣ်န့ၣ် အဝဲန့ၣ်န့ၣ် တၢတခါန့ၣ် ကွဲးလီၤဝဲဒၣ်လၢ အဝဲန့ၣ်တၢ် PDF ဒီးအဝဲ KNLA သ့ၣ်တဖၣ် ဒီးမိၢ်သ့ၣ်တဖၣ်န့ၣ် ကစးထီၣ်ထိဝဲဒၣ်သုးကျိၤလီၤန့ၣ် အဝဲတၢ်ကစီၣ်န့ၣ် ကွဲးလီၤဝဲဒၣ်ဒ်န့ၣ် ကွဲးလီၤဝဲဒၣ်န့ၣ်န့ၣ် ဘၣ်မနုၤဃိလဲၣ်န့ၣ် ကွဲးလီၤဝဲဒၣ်အဂ့ၢ်ကျိၤန့ၣ် ဖးထီဒီဒိၣ်ညါ နာ်က့ဟီဒီးအဝဲယကတဲဒၣ်လၢ အဖုၣ်လၢယနၢ်ပၢၢ်အီၤညီဒီးပနၢ်ပၢၢ်အီၤညီကိးဂၤဒဲးန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဒ်အံၤ, အဝဲလၢ မြောက်ပိုင်း ဒ်သိးလၢ အဝဲန့ၣ် AA, MNDAA, TNLA ဒီး KIA သ့ၣ်တဖၣ်န့ၣ် ကြေညာဝဲဒၣ်တၢ်ဒုးတၢ်ယၤသီတဝီဝံၤအလီၢ်ခံန့ၣ် လၢနာ်က့ တီၢ်ဘဲတဲမ့ၢ်နီၤ လၢပကတဲကလံၤထံးလၢလာ်ခီပၤနာ်က့န့ၣ် စံးဝဲဒၣ်လၢပယီၤ စစ်ကောင်စီ အပှၤလီၢ်ဘံၣ်တရၢန့ၣ် စံးဝဲဒၣ်လၢ နာ်က့အံၤတပၤန့ၣ် အဝဲန့ၣ် ပှၤကစးထီၣ်ဝဲဒၣ် တၢ်ဒုးတၢ်ယၤန့ၣ် စးတဲသ့လီၤန့ၣ်လီၤ. ဘၣ်မနုၤဃိလၢအဝဲန့ၣ် MNDAA ဘၣ်မနုၤဃိလၢမိၢ် ဒီးဘၣ်မနုၤဃိလၢ KNLA ဘၣ်မနုၤဃိလၢ PDF သ့ၣ်တဖၣ်န့ၣ် ကစးထီၣ်ဝဲဒၣ်သုးကျိၤ အတၢ်ဟူးတၢ်ဂဲၤလဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်ဟဲသးဒ်အံၤ, ခီဖျိလၢအဝဲန့ၣ်န့ၣ် ပယီၤသုးမုၢ်ဒိၣ်သ့ၣ်တဖၣ်န့ၣ် ပကတဲပယီၤသုးမုၢ်ဒိၣ်သ့ၣ်တဖၣ်န့ၣ် အဝဲခီပညီန့ၣ် ကထၢဝဲဒၣ် သန်းခေါင်စာရင်း လၢကမၤဝဲဒၣ် ရွေးကောက်ပွဲ အဂီၢ်န့ၣ်လီၤ. လၢကမၤဝဲဒၣ် ရွေးကောက်ပွဲ ဒ်အဃိသတးန့ၣ်န့ၣ် တမ့ၢ်လၢအဝဲန့ၣ်န့ၣ် ပကတဲလၢ ပကတဲ PDF ဒီး KNLA ဒီး KNDO ဒီးအဝဲန့ၣ်န့ၣ် မိၢ်သ့ၣ်တဖၣ်န့ၣ် ဒီး PDF သ့ၣ်တဖၣ် ခဲလၢာ်ခဲဆ့န့ၣ် တတူၢ်လိာ်ဝဲဒၣ် အဝဲန့ၣ်န့ၣ် တၢ်ဃုထၢအဝဲအံၤဘၣ် တတူၢ်လိာ်ဝဲဒၣ် ပှၤကထၢဝဲဒၣ် သန်းခေါင်စာရင်း အဝဲအံၤဘၣ်န့ၣ် အဃိသတးန့ၣ် အဝဲကစးထီၣ် ဟူးဂဲၤဝဲဒၣ် သုးကျိၤဒိၣ် သုးကျိၤအသီသ့ၣ်တဖၣ် အဃိသတးန့ၣ်ဒီး သုးကျိၤဒိၣ် သုးကျိၤအသီသ့ၣ်တဖၣ်အဃိသတးန့ၣ်န့ၣ် ပကတဲ ဒ်သိးအဝဲန့ၣ် ကမၤဟးဂီၤကွံာ်ဝဲဒၣ် ဒ်သိးပှၤကထၢဝဲဒၣ် သန်းခေါင်စာရင်း မ့ၢ်ဂ့ၤ, ဒီးမ့ၢ်အီၤလဲၣ် ကထၢဝဲဒၣ် ဒ်သိးလၢထံဖိကီၢ်ဖိအနီၣ်ဂံၢ်မ့ၢ်ဂ့ၤ, ဒီးဒ်သိးတၢ် ရွေးကောက်ပွဲ ဝဲန့ၣ် သုတကဲထီၣ်တဂ့ၤအဂီၢ်န့ၣ် အဝဲသ့ၣ်တဖၣ်န့ၣ် ကဟူးဂဲၤလီၤန့ၣ် အဝဲ ပှၤသိသးတၢ်ဒီးအဝဲန့ၣ်န့ၣ် ပှၤတနီၤနီၤစံးဝဲဒၣ် တၢ်ဂ့ၢ်တၢ်ကျိၤဒ်န့ၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢဒ်သိးအဝဲသ့ၣ်တဖၣ် အ ရွေးကောက်ပွဲ န့ၣ် သုတကဲထီၣ်တဂ့ၤအဂီၢ်န့ၣ် အဝဲ ခီပညီဒုးကျဲအိၣ်တဘိလၢအဝဲသ့ၣ်တဖၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် ကဘၣ်နုာ်လီၤဟူးဂဲၤဒီးအဝဲန့ၣ်န့ၣ် ကဘၣ် ပကတဲလၢကဘၣ် ဂဲၤထၢၣ်ဂဲၤဆၢထၢၣ်ဒီးကဘၣ်မၤတံာ်တာ်တၢ်တမံၤမံၤလီၤန့ၣ် အဝဲန့ၣ် တၢ်ဂ့ၢ်တၢ်ကျိၤလၢအဝဲတၢတခါလၢ ပှၤကွဲးဒၣ်လၢတၢ်ဆီတလဲကအိၣ်ထီၣ်ဝဲဒၣ်အသး ဒိၣ်ဒိၣ်မုၢ်မုၢ်န့ၣ် မ့ၢ်ဝဲဒၣ်တၢ်တခါန့ၣ်တၢတခါ, ဒီးခံခါတခါတၢ်ဆီတလဲကအိၣ်ထီၣ်အသးအဂီၢ်န့ၣ် စံးဝဲဒၣ်လၢဖဲပယီၤသ့ၣ်တဖၣ်န့ၣ် ကါလါဝဲဒၣ် ပကတဲအိးထီၣ်ဝဲဒၣ် ကျဲလၢအဝဲန့ၣ် PDF မ့ၢ်ဂ့ၤ NUG မ့ၢ်ဂ့ၤန့ၣ် ခီပညီ မ့ၢ်ကံၢ်တဲတကိးန့ၣ်သ့, ဒီးအဝဲန့ၣ်န့ၣ် ကအိးထီၣ်က့ၤဒၣ်ကျဲလၢငြိမ်းချမ်းရေးအဂီၢ်န့ၣ် အဝဲန့ၣ်တၢ်ဆီတလဲကအိၣ်ထီၣ်ဖဲန့ၣ်တခါ, ဘၣ်မနုၤလဲၣ်န့ၣ်န့ၣ် တဲဝဲဒၣ်လၢ PDF တနီၤန့ၣ် သိၣ်လီၤဘှံးသးလီၤတီၤ, ဒီးအဝဲန့ၣ်န့ၣ် ပှၤပၢၢ်ဆၢတၢ်ဖိတနီၤနာ်က့ သိၣ်လီၤဘှံးသးလီၤတီၤထီၣ်လံ, အဃိသတးန့ၣ်န့ၣ် ဘၣ်သ့ၣ်သ့ၣ်လၢ တနီၤနီၤန့ၣ် ကွဲးလီၤဝဲဒၣ်လၢခီပညီန့ၣ် အဝဲကက့ၤတဲသကိးတၢ် ဒီးတနီၤနီၤန့ၣ် ကက့ၤပာ်ဖှိၣ်မၤသကိးတၢ်ဒီး အဝဲန့ၣ်န့ၣ် ခီပညီန့ၣ် တနီၤနီၤန့ၣ် မၤတၢ်ပၢၢ်ဆၢတကဲလၢၤဘၣ်ဒီး ကက့ၤအိၣ်ဒၣ်မုာ်မုာ်ခုၣ်ခုၣ်ဒီး ပှၤမ့ၢ်အိးထီၣ်ကါလါန့ၣ်လၢအဂီၢ်လၢ ပှၤတမၤသံအီၤဘၣ် ပှၤမ့ၢ်ဟ့ၣ်အီၤ လွတ်ငြိမ်းချမ်းသာခွင့် ပှၤမ့ၢ်ဟ့ၣ်အီၤတၢ်ခွဲးတၢ်ယာ်ဒီး ဘၣ်သ့ၣ်လၢကက့ၤလီၤန့ၣ် ကျဲအိၣ်တဘိလၢအဝဲန့ၣ် တၢ်ဆီတလဲန့ၣ်ကအိၣ်ထီၣ်န့ၣ်တခါ, ဒီးဆူညါတခါန့ၣ် ပှၤအါဂၤသိသးဝဲဒၣ်လၢ တၢ်ဆီတလဲဂၤကအိၣ်ထီၣ်အသီတခါန့ၣ် တၢ်မနုၤလဲၣ်န့ၣ် ကမ့ၢ်ဝဲဒၣ်လၢဒ်သိးအဝဲန့ၣ်န့ၣ် ပကတဲလၢ အဝဲန့ၣ်န့ၣ် တၢ်ဆီတလဲကအိၣ်ထီၣ်အသီတဘိအဂီၢ်န့ၣ် တၢ်မနုၤလဲၣ်န့ၣ် အဝဲလၢအရှါဟးဝ့န့ၣ် ခီဖျိလၢ တၢ်ဆီၣ်သနံးလၢအဝဲန့ၣ်န့ၣ် အာဆီယံထံကီၢ် အဘ့ၣ် 10 ဒီး India ထံကီၢ် ဒီးအဝဲန့ၣ်န့ၣ် ဒ်သိးလၢ ပကတဲ ယိၤကီၢ်အဘူးကတၢၢ်န့ၣ် အဃိသတးန့ၣ် ဘၣ်သ့ၣ်လၢတၢ်ဆီတလဲန့ၣ် ကအိၣ်ထီၣ်ဝဲအသီတခါန့ၣ် အဝဲ ပအဲၣ်ဒိးတဲလၢ တၢ်ဆီတလဲဝဲန့ၣ်ဒီး ပှၤသိသးတၢ် ဒီးပှၤကွဲးလီၤဝဲန့ၣ်လီၤ. တၢ်ကစီၣ်ဟီဒုး အဝဲအိၣ်ဒၣ်ပှၤကွဲးလီၤဟီန့ၣ် အိၣ်ဒၣ်လၢ အဝဲန့ၣ်ပယီၤမဘသသ့ၣ်တဖၣ်အ page အပူၤကွဲးလီၤဝဲဒၣ်ဒ်န့ၣ်ဒီး အဃိသတးယက့ၤတဲဖျါထီၣ် တဘျီတခီၣ်န့ၣ် အဝဲသ့ၣ်တဖၣ်ကွဲးဒၣ်န့ၣ် ခီဖျိလၢအအိၣ်ဒၣ် page ခါတၢ်မနုၤ လီၤတံၢ်လီၤဆဲးအဃိသတးန့ၣ် အတကမၣ်စ့ၢ်ကီးဘၣ်န့ၣ် အိၣ်န့ၣ် ပတဲသ့လီၤန့ၣ် အဝဲတၢ်လၢပအဲၣ်ဒိးတဲအီၤ တတၢတခါန့ၣ်လီၤ. ဒီးခံခါတခါန့ၣ် ယအဲၣ်ဒိးတဲတၢ်ဆီတလဲကအိၣ်ထီၣ်လၢအဝဲန့ၣ်န့ၣ် ထးခီပၤ, ထးခီပၤန့ၣ် တၢ်ဆီတလဲကအိၣ်ထီၣ်လၢ တၢ်မနုၤလဲၣ်ခီန့ၣ် အဝဲတၢ်လီၤဆီတခါ လၢအပူၤကွံာ်န့ၣ် ဒ်သိးလၢပကတဲ ဒ်သိး India ကီၢ်မ့ၢ်နီၤ, ကီၢ် India န့ၣ် အဝဲကကွဲမုာ်ဝဲဒၣ်သိး MNDAA မ့ၢ်ဂ့ၤ, KIA မ့ၢ်ဂ့ၤ, TNLA မ့ၢ်ဂ့ၤ, AA မ့ၢ်ဂ့ၤ, CNF မ့ၢ်ဂ့ၤ လၢကထံၣ်လိာ်အသး လၢကတဲသကိးတၢ်လၢတရားဝင် ဒ်သိးလၢအဝဲန့ၣ်န့ၣ် တၢ်ကသိၣ်ထီၣ်ဒၣ် federal ထံကီၢ်န့ၣ် တအိၣ်နီတဘျီဘၣ်. ဘၣ်ဆၣ်သနာ်က့ခဲန့ၣ် လၢခီဖျိလၢ တၢ်ဆီၣ်သနံးအကလုာ်ကလုာ်အဃိသတးန့ၣ် ပထံၣ်ဘၣ်လၢအဝဲအိးထီၣ်ဝဲဒၣ်ကျဲ လၢကထံၣ်လိာ်တဲသကိးတၢ်လၢအဝဲန့ၣ်န့ၣ် New Delhi, New Delhi မ့ၢ်နီၤ, လၢအဝဲန့ၣ် ကီၢ်လၤသိကီၢ်အဝ့ၢ်ခိၣ်အဂီၢ်န့ၣ် အဝဲ တၢ်ကစီၣ်န့ၣ်ဟးထီၣ်ဝဲဒၣ်ဒ်န့ၣ် အဃိသတးန့ၣ်လၢ India မ့ၢ်ဂဲၤလိာ်ကွဲအဖုၣ်န့ၣ် လၢ မြောက်ပိုင်း နာ်အံၤန့ၣ် တၢ်ဆီတလဲကအိၣ်ထီၣ်ဝဲဒၣ်လၢ တနီၤနီၤဟီဒီးကအဲၣ်ဒိး မံၤခိၣ်လၢတရူး, တနီၤနီၤဟီဒီးကအဲၣ်ဒိးမံၤခိၣ်လၢအဝဲန့ၣ်န့ၣ် India ဘၣ်သ့ၣ်တၢ်ဆီတလဲကအိၣ်ထီၣ်ဝဲဒၣ်လၢ တၢ်ဂ့ၢ်န့ၣ်အဃိသတးဒီးကကဲထီၣ်ဝဲဒၣ် ကျဲတၢတဘိန့ၣ် မ့ၢ်ကဲအီၤတၢ်ဘျုးတၢ်ဖှိၣ်ဒီးသ့သ့, ဒီးကျဲခံဘိတဘိန့ၣ် မ့ၢ်ကဲအီၤတၢ်လီၤမုၢ်လီၤဖးလၢအဒိၣ်အမုၢ်, တနီၤနီၤဒီးကအဲၣ်ဒိးအိၣ်လၢတရူး, တနီၤနီၤဒီးကအဲၣ်ဒိးမၤသကိးတၢ်လၢ အဝဲန့ၣ် India သ့ၣ်တဖၣ် အဃိသတးန့ၣ် တၢ်ကီတၢ်ခဲ ဒီး တၢ်ကီတၢ်ခဲဒီးတၢ်ကိၢ်တၢ်ဂီၤ ဒီးတၢ်လီၤမုၢ်လီၤဖးန့ၣ် လဲၤတဃဲၤလီၤမ့ၢ်နီၤ. တၢ်ခွဲးတၢ်ယာ်လၢအအိၣ်ထီၣ်တခါ နပဟံးနီၣ်မ့ၢ်တသ့န့ၣ် အဝဲကဲထီၣ်ဝဲဒၣ်တၢ်လၢ တၢ်ဆီတလဲအိၣ်ထီၣ်လီၤန့ၣ် အဝဲသ့လီၤန့ၣ် အဝဲတၢ်လၢပအဲၣ်ဒိးတဲ ဒီးပအဲၣ်ဒိးဒုးနၢ်ဟူဝဲဒၣ်အသီတခါန့ၣ်လီၤ. အဝဲန့ၣ် တၢ်ဆူမဲာ်ညါတခါ, ဒီးဆူညါတခါန့ၣ် အဝဲ တၢ်လၢယအဲၣ်ဒိးတဲခီန့ၣ် အဝဲ ပ AA လၢအဘၣ်ဒုးတၢ် ဒီးအဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ပကတဲလၢ နခခ န့ၣ် နခခ 5 န့ၣ် အဒိၣ်ကတၢၢ်လီၤ. ထီၣ်ဝဲဒၣ်အသီ 100 လံ, ထီၣ်ဝဲဒၣ်တန့ၢ်လၢၤဘၣ်. ဘၣ်ဆၣ်ဒီးပှၤလၢအသိသးတၢ်န့ၣ် အထံဖိကီၢ်ဖိ ဒ်သိးရၢၢ်ခၢၣ်ထံဖိကီၢ်ဖိတနီၤနီၤ စံးဒၣ်လၢ ဖဲထီၣ် နခခ န့ၣ် ပကတဲလၢရၢၢ်ခၢၣ်န့ၣ် အပှၤန့ၣ် ဘၣ်ဒိဘၣ်ထံးသံန့ၣ် ကအိၣ်လၢပှၤလၢကယၤကယၤမ့ၢ်နီၤ. လၢတၢ်ဂ့ၢ်အဃိသတးန့ၣ်န့ၣ် ဖဲမဟါတနံၤန့ၣ် တၢ်ကစီၣ်ဟးထီၣ်လၢ မိသီ media ပူၤနီၤ, တဲဝဲဒၣ်လၢ အဝဲန့ၣ်ဆူမဲာ်ညါ တကဲန့ၣ် အခဲအံၤမ့ၢ်နီၤ စးထီၣ်ခဲအံၤန့ၣ် အဝဲန့ၣ်န့ၣ် AA န့ၣ် ကစးထီၣ်သူဝဲဒၣ်တၢ်စုကဝဲၤလၢအတသူဒံးဝဲဘၣ်န့ၣ် မ့ၢ်တၢ်မ့ၢ်တၢ်စုကဝဲၤလံ ပှၤတဂၤမးတသ့ၣ်ညါထွဲဘၣ်. နလၢသ့ၣ်ညါထွဲဝဲဒၣ်လၢညါန့ၣ် အပိာ်မၤန့ၣ် တၢ်လၢ AA န့ၣ် သူဒၣ် 81 ဒီးပကတဲ 84, 84 ဒုတသူဒံးဘၣ် 81 ဒီးအဝဲန့ၣ် ဒ်သိး drone ဒီးဒ်သိးအဝဲန့ၣ်န့ၣ် ပကတဲလၢ 60 မမ မ့ၢ်ဂ့ၤ, မော်တာဖုမ့ၢ်ဂ့ၤ, server မ့ၢ်ဂ့ၤ, အိၣ်သူဒံးဒၣ်တၢ်တရၢန့ၣ်လီၤ. ဘၣ်ဆၣ်နာ်တဘျီညါအံၤန့ၣ် ခီဖျိလၢ ဘၣ်ကွၢ်ဆၢၣ်မဲာ်ဒီးတၢ်တၢ်ဖးဒိၣ်လၢ နခခ န့ၣ် အဝဲပှၤပ့ဃာ်အီၤဖးယံာ်လံ, နာ်က့န့ၣ် အသီ 100 ဘျဲၣ်လံ, န 3 လါ 4 လါလံမး လၢနကပိာ်ကပၤအဃိသတးန့ၣ် ထီၣ်ဝဲတန့ၢ်ဒံးဘၣ်အဃိသတးန့ၣ် စံးဝဲဒၣ်လၢကသူဝဲဒၣ်တၢ်ပီးတၢ်လီ တၢ်စုကဝဲၤလၢအသီလီၤန့ၣ် အဝဲသ့ၣ်တဖၣ်ထုးထီၣ်ပာ်ဖျါဝဲဒၣ်န့ၣ်လီၤ. ထုးထီၣ်ပာ်ဖျါဝဲဒၣ်ဒ်န့ၣ်အဃိသတးန့ၣ်န့ၣ် ပှၤတနီၤနီၤနာ်ဝဲဒၣ်လၢ တၢ်စုကဝဲၤလၢအမၤန့ၢ်ဝဲဒၣ်ပယီၤတၢ်ဒ်အမ့ၢ်ဝဲဒၣ် howitzer မ့ၢ်ဂ့ၤ, အန့ၣ် 122 မ့ၢ်ဂ့ၤ, ဒီးအဝဲန့ၣ်န့ၣ် ပကတဲလၢ missile လၢပှၤတီလၢကါဝၤ အဝဲဒၣ် ဃုဘိ နွံဘိ နွံဘိဃိးဘိ အပျီအိၣ် နွံဘိဃိးဘိတခါမ့ၢ်ဂ့ၤ, ဒီးအဝဲန့ၣ် ဒ်သိးလၢ 84 မ့ၢ်ဂ့ၤ, ဒီးတကးဒံးဘၣ်န့ၣ် ဒ်သိး FN-6 လၢပှၤခးလီၤတ့ၢ်ကဘီယူၤမ့ၢ်ဂ့ၤ, ဒီးအဝဲန့ၣ်န့ၣ် ပှၤခးလီၤတ့ၢ်ကဘီယူၤမ့ၢ်ဂ့ၤ, ဒီးဒ်သိးလၢအဝဲန့ၣ်န့ၣ် ပကတဲလၢ သးယဲၢ်ကါမ့ၢ်ဂ့ၤ, သးယဲၢ်ကါန့ၣ်အိၣ်တဘျုးကလုာ်ညါ, သးယဲၢ်ကါကါတနီၤနီၤန့ၣ် ကါထးဒီခိၣ်လီၤ, ဘၣ်ဆၣ်န့ၣ် အဘ့လၢကီၢ် အဝဲသ့ၣ်တဖၣ်မၤန့ၢ်ဝဲန့ၣ်, ဒီးတနီၤနီၤန့ၣ် အဝဲန့ၣ်န့ၣ် ခီပညီထးဒီခိၣ်ဒီး အဘ့လၢထးန့ၣ်အိၣ်စ့ၢ်ကီးဝဲဒၣ်, တၢ်ကစီၣ်ပာ်ဖျါဝဲဒၣ်လၢ AA န့ၣ် အဝဲမၤန့ၢ်ဝဲဒၣ်ပယီၤတၢ်န့ၣ် တၢ်စုကဝဲၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ ပကတဲလၢ ခီပညီန့ၣ် အိၣ်ဝဲဒၣ် ခီပညီန့ၣ် အိၣ်ဝဲဒၣ် အကါန့ၣ်အခိၣ် 10 ဘျဲၣ်မး, မ့မ့ၢ်လၢအဂၤခါန့ၣ် အိၣ်ဝဲဒၣ်လၢ 10 ဘျဲၣ် 10 ဘျဲၣ်ခဲလၢာ်လီၤမးနီၤ, အလၢအသူဝဲသ့ဒံး ဒီးတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် အအိၣ်ဝဲဒၣ်န့ၣ်လီၤ. ဒီးတၢ်သ့ၣ်တဖၣ်န့ၣ် ဘၣ်သ့ၣ်သ့ၣ်လၢအဝဲန့ၣ် က့ညါဒၣ်လၢ ဝ့ၢ်လၢအအိၣ်တ့ၢ်ဝဲဒၣ်နွံဝ့ၢ်, ဒီးတၢ်ဒုးတၢ်ယၤန့ၣ်သံဝဲဒၣ်န့ၣ် တက့တခီတနီၤနီၤန့ၣ် အဝဲန့ၣ်ကထုးထီၣ်သူဝဲဧါန့ၣ် အဝဲတၢ်ကစီၣ်ဟးထီၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢရခၢၣ်အတၢ်အိၣ်သးအီၤန့ၣ် အဝဲ ခီပညီန့ၣ် ဝ့ၢ်န့ၣ် အဝဲသူဝဲဒၣ်ဒုးယၤရဲၣ်ကျဲၤ န့ၣ်တမျိုးမးနီၤ, တဒ်သိးဒုးယၤရဲၣ်ကျဲၤလၢအဂၤဘၣ်. အဝဲပကတဲထီၣ်ဝဲဒၣ်ဝ့ၢ်န့ၢ်ဝဲဒၣ်အဒိ ပကတဲထီၣ်ဝဲဒၣ်န့ၢ်ဒ်သိး သုးက့ယဲၢ် အဘီန့ၣ် ပှၤတနီၤနီၤကထံၣ်ဝဲဒ်သိးလၢ ကထီၣ်ဝဲဒၣ်လၢသုးက့ခံဧါ သုးက့သၢဧါ ခီပညီအိၣ်တပၤဃီဒ်န့ၣ်, ဘၣ်ဆၣ်သနာ်က့န့ၣ် အဝဲန့ၣ်မ့ၢ်ထီၣ်ဝဲဒၣ်န့ၢ်သိးသုးက့ယဲၢ်တၢ်လီၢ်တတီၤလံန့ၣ် လွံၢ်နံၣ်ဃီန့ၣ် စးထီၣ်လီၤတၢ်ဟူးတၢ်ဂဲၤဒီးအိၣ်လီၤ. ဘၣ်ဆၣ်နာ်တၢခံသၢန့ၣ် တၢ်လီၢ်န့ၣ် တဖှူဒၣ်ရဲၣ်ဝဲဒ်သိးလၢသုးက့ဃု, တနီၤနီၤတဖှူဒၣ်ရဲၣ်ဝဲဒ်သိးလၢသုးက့လွံၢ်, တနီၤနီၤန့ၣ် တဖှူဒၣ်ရဲၣ်ဝဲဒ်သိးလၢ အဝဲမုၢ်နုာ်တခီပၤ အဝဲသ့ၣ်တဖၣ် အဒုးယၤရဲၣ်ကျဲၤန့ၣ် တဒ်သိးလိာ်အသးဘၣ် ဆီတလဲအသးဖးဒိၣ်ညါမးနီၤ. အဝဲန့ၣ်တဒ်သိးပှၤဂုၤပှၤဂၤ အဒုးယၤရဲၣ်ကျဲၤဘၣ်န့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်, ဒီးဒ်န့ၣ်အသိးတၢ်စုကဝဲၤလၢတၢ်အိၣ်ဒီးအီၤသ့ၣ်တဖၣ်န့ၣ် အဝဲကစးထီၣ်သူဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်န့ၣ်လီၤ. ဒီးဆူညါတခါ ပတဲလၢပကကွၢ်က့ၤပတၢ်ဘၣ်ထွဲဘၣ်ဃးဒီး geopolitics အဝဲန့ၣ်န့ၣ် မ့ၢ်တၢ်တခါလၢအရ့ဒိၣ်ကတၢၢ်လီၤ. ဒီးစီၤမ့ထိတဲဝဲဒၣ်မ့ၢ်ဂ့ၤ, ဒီးအဝဲဒ်သိးလၢအဝဲန့ၣ်န့ၣ် ဒ်သိးလၢ ခွါအတၢ်ဂ့ၢ်မ့ၢ်ဂ့ၤ, ဒ်သိးလၢ BRICS အတၢ်ဂ့ၢ်မ့ၢ်ဂ့ၤ, တၢ်သ့ၣ်တဖၣ်န့ၣ်မ့ၢ်တၢ်လၢ အဘၣ်ထွဲလိာ်အသးဒီးပကတဲ Indo-Pacific ဝံၤခဲလၢာ်လီၤ. တၢ်ဂ့ၢ်တၢ်ကျိၤတၢတခါလၢယအဲၣ်ဒိးပာ်ဖျါအီၤလၢအဝဲန့ၣ်န့ၣ် ပကတဲ international အတၢ်အိၣ်သးတၢ်ဆီတလဲအဃိသတးန့ၣ်န့ၣ် တၢ်လၢအကဘၣ်ကွၢ်ဆၢၣ်မဲာ်ဒီးပဝဲသ့ၣ်တဖၣ်န့ၣ် တၢ်မနုၤလဲၣ်န့ၣ် တၢ်နီၣ်ဂံၢ်တၢတထံၣ်န့ၣ် အဝဲမဟါန့ၣ် ယတီၣ်ထီၣ်လၢ YouTube န့ၣ်ဝံၤလံ မ်တဲလၢပယီၤကျိာ် အဝဲန့ၣ်န့ၣ် ဘၣ်ဃးလၢစ့ၢ်ကီးစံး ပကတဲလၢအဝဲန့ၣ် မင်းအောင်လှိုင် န့ၣ် အသူၣ်အမှံၤသ့ၣ်တဖၣ်န့ၣ် အဝဲထီဒါဝဲဒၣ် US ဒီးအဝဲနုာ်လီၤဝဲဒၣ်လၢ BRICS ဒီးထီဒါဝဲဒၣ် EU အ dollar ဒီး US အ dollar န့ၣ်လီၤ. တၢ်လၢ BRICS န့ၣ် တၢ်ဒုးအိၣ်ထီၣ်လၢထံကီၢ် လွံၢ်ဘ့ၣ်ယဲၢ်ဘ့ၣ် ပကတဲ BRICS န့ၣ် Brazil, I ဟီန့ၣ် India, R ဟီန့ၣ် Russia, BR န့ၣ် R န့ၣ် Russia, I ဟီန့ၣ် India, C ဟီန့ၣ် China, S ဟီန့ၣ် အဝဲမ့ၢ်ဒၣ် South Africa န့ၣ်လီၤ. ထံကီၢ်ဒ်န့ၣ်အသိးသ့ၣ်တဖၣ်န့ၣ် ခဲအံၤန့ၣ် အဲၣ်ဒိးထီဒါဝဲဒၣ် အမဲရကၤလၢကျဲအကလုာ်ကလုာ် ဒ်သိးလၢတအဲၣ်ဒိးသူလၢၤဝဲဒၣ် dollar ဘၣ်အဃိသတးန့ၣ် ဒုးအိၣ်ထီၣ်ဝဲဒၣ် BRICS အထံကီၢ်သ့ၣ်တဖၣ်န့ၣ်လီၤ. ဒီးထံကီၢ်န့ၣ် ခဲအံၤန့ၣ် မင်းအောင်လှိုင် အဖိအလံၤလၢအဆၢထၢၣ်ဃုာ်ဒီး မင်းအောင်လှိုင် သ့ၣ်တဖၣ်န့ၣ် စံးဝဲဒၣ်လၢသးဝဲန့ၣ် သးဆၢထၢၣ်ဃုာ်ဒၣ်ဒီး BRICS လၢကထီဒါဝဲဒၣ် ပကတဲလၢအဝဲန့ၣ်န့ၣ် ကီၢ်မုၢ်နုာ်အဂီၢ် ဒ်သိးအတၢ်ဒိၣ်စိဝဲဒၣ်လၢ Indo-Pacific ဖဲအံၤသုတန့ၢ်အဂီၢ်တဂ့ၤအဂီၢ်န့ၣ်ဒီး အဝဲဆၢထၢၣ်ဃုာ်ဝဲဒၣ်ဒီး တ့ၢ်တ့ၢ်ဖျုဖျု အဝဲန့ၣ်ကမ့ၢ်တၢ်တာ်တၢ်လၢအဝဲန့ၣ် ထံဒိၣ်ကီၢ်ဒိၣ်သ့ၣ်တဖၣ်တၢ်တာ်တၢ်တာ်တၢ်န့ၣ် တၢတခါ လၢအဝဲသ့ၣ်တဖၣ် ပှၤမုၢ်နံၤဖိဒီး British သ့ၣ်တဖၣ်တၢ်ဂဲၤလိာ်ကွဲ အဃိသတးန့ၣ်ဒီး ကမ့ၢ်တၢ်တာ်တၢ်တခါလၢ အဘၣ်ထွဲဒီး Indo-Pacific အတၢ်ဂ့ၢ်တၢ်ကျိၤန့ၣ်လီၤ. ဒီးဆူညါတခါတၢ်တာ်တၢ်န့ၣ် ပကွၢ်က့ၤလၢအဝဲန့ၣ်န့ၣ် မ့ၢ်အီၤလဲၤကြေညာဝဲဒ်န့ၣ်ဝံၤအလီၢ်ခံန့ၣ် အဝဲလၢ Quad, Quad န့ၣ် ဖဲမဟါန့ၣ်လၢ ယဟံးန့ၢ်ဝဲဒၣ်လၢ VOA အပူၤ Quad န့ၣ် ထံကီၢ်လၢ ဒ်သိးပကတဲ Taiwan အဘၢၣ်စၢၤ ဒ်သိးပကတဲလၢ Ocean Current ပီၣ်လဲၣ်ထံယွၤကျိၤလၢအမ့ၢ်ဝဲဒၣ် South China Sea န့ၣ် ထံကီၢ်လၢအနုာ်မၤဝဲဒၣ် military exercise န့ၣ် လၢညါန့ၣ် အပိာ်မၤန့ၣ်အိၣ်ဒၣ် India အဝဲဒီး Australia ဒီး Philippines ဒီးအမဲရကၤ ဒီးအဝဲန့ၣ်န့ၣ် ဖုခီလီၤ. ဘၣ်ဆၣ်သနာ်က့န့ၣ် တနံၤညါအံၤန့ၣ် အဝဲဟဲနုာ်လီၤအါထီၣ်ဝဲဒၣ်လၢ တၢ်လီၢ်လၢအမ့ၢ်ဝဲဒၣ်တၢ်မနုၤလဲၣ်န့ၣ် ဟဲနုာ်လီၤအါထီၣ်ဝဲဒၣ်လၢအမ့ၢ်ဝဲဒၣ် ပကတဲလၢအဝဲန့ၣ် New Zealand တဘ့ၣ်, New Zealand တဘ့ၣ် နုာ်လီၤဝဲဒၣ်န့ၣ်လီၤ. ဒီးလၢအန့ၣ်န့ၣ် အမဲာ်ညါန့ၣ် အဝဲ Australia ပကတဲလၢအဝဲ military exercise အဝဲန့ၣ် ပကတဲလၢ holder နီၤ ပကလၢပၢတၢ်ဆှၢတၢ်တဂၤ ပာ်ဖျါဒၣ်လၢ VOA အပူၤန့ၣ် ဒ်သိးအဝဲန့ၣ် ဆူမဲာ်ညါန့ၣ် တၢ်ဂၢၢ်တၢ်ကျၢၤ တၢ်မုာ်တၢ်ခုၣ် တၢ်ဃူတၢ်ဖိးကအိၣ်ထီၣ်လၢ Indo-Pacific အဂီၢ်န့ၣ် အဝဲမၤဒၣ် military န့ၣ်လီၤ. မၤဒၣ် military exercise န့ၣ် ပထံၣ်လၢ တရူးဒုးခဲဒုးတတဲဒ်တၢ်နီတမံၤဘၣ်. ဒီးအဝဲသ့ၣ်တဖၣ်န့ၣ် အိၣ်ဃူ ဒီးအိၣ်ခိးကနၣ်ဝဲဒၣ်တၢ်အိၣ်သးအဝဲန့ၣ် ဒီးအိၣ်ခိးကနၣ်ဝဲဒၣ် တၢ်စံးဆၢအဝဲန့ၣ် ဆူမဲာ်ညါကမၤအသးဒ်လဲၣ် ဒ်လဲၣ်အဂ့ၢ်န့ၣ် အဝဲပထံၣ်ဘၣ်လၢ အဝဲတၢ်ကစီၣ်န့ၣ် ဟးထီၣ်ဝဲဒၣ် တဘျုးကလုာ်ညါ အဃိသတးန့ၣ်န့ၣ် လၢ Indo-Pacific အကိးညါပူၤန့ၣ် လၢအဝဲန့ၣ် British မ့ၢ်ဂဲၤလိာ်ကွဲဘၣ်ဖုးအီၤန့ၣ် ဘၣ်သ့ၣ်သ့ၣ်လၢ ကန့ၢ်ဝဲဒၣ်တက့တခီ ဒီးလၢ Quad အဖွဲ့အစည်းနာ်က့လၢအဟူးဂဲၤဒၣ်လၢ Indo-Pacific အကိးညါပူၤလၢ ထံကီၢ်ဖးဒိၣ်တဘျုးဘ့ၣ်ညါပာ်ဖှိၣ်ဒီးသးလၢ ဘၣ်ဃးဒၣ်လၢတၢ်ပကတဲလၢ anti-China ခီဖျိတၢ်ထီဒါဝဲဒၣ်တရူးန့ၣ် အဝဲန့ၣ်န့ၣ် တၢ်ထီဒါဝဲဒၣ်တရူးအဝဲန့ၣ်န့ၣ် ခီဖျိတၢ်ထီဒါဝဲဒၣ်တရူးအဝဲန့ၣ်န့ၣ် ဘၣ်သ့ၣ်လၢ တၢ်ဆီတလဲကအိၣ်ထီၣ်ဒီဒူၣ်မး အဝဲန့ၣ်မ့ၢ်တၢ်တခါလၢ ပကဘၣ်ကွၢ်ဆၢၣ်မဲာ် the global politics, the regional politics အဝဲန့ၣ်ပကတဲလီၢ်ကဝီၤထံရူၢ်ကီၢ်စဲၣ် ဒီးဟီၣ်ခိၣ်ဒီဖျၢၣ်ထံရူၢ်ကီၢ်စဲၣ် ဒီးပကတဲ national politics ထံကီၢ်တဘ့ၣ်တဘ့ၣ်အ politics တၢ်ကျါန့ၣ် အဝဲန့ၣ်န့ၣ် ကအိၣ်ဝဲဒၣ်ခဲလၢာ်ခဲဆ့မးနီၤ. အဃိသတးန့ၣ် မ့ၢ်တၢ်တခါလၢပကြၢးဆိကမိၣ် ဒီးပကြၢးပာ်သူၣ်ပာ်သးအီၤ ဒိၣ်ဒိၣ်မုၢ်မုၢ်န့ၣ်လီၤ. ပမ့ၢ်တပာ်သူၣ်ပာ်သးလၢတၢ်ဂ့ၢ်ဝဲန့ၣ်ဘၣ်အဃိသတးန့ၣ် တဘျီတခီၣ်န့ၣ် ပကွၢ်ထဲပကစၢ်ဒၣ်ဝဲ ဒီးပကွၢ်ထဲအဝဲန့ၣ်န့ၣ် ပလီၢ်ကဝီၤဒၣ်ဝဲန့ၣ် တသ့ဘၣ်. တဘျီတခီၣ်န့ၣ်လၢ ဒ်သိးကီၢ်ခိၣ်ဘါအူကၠံတဲန့ၣ် ခီဖျိလၢ international pressure အဃိသတးန့ၣ် ပဝဲကညီဖိန့ၣ် ပန့ၢ်ဘၣ်ပကီၢ်သူလ့ၤသ့လီၤန့ၣ် အဃိသတးန့ၣ် တၢ်ဆၢကတီၢ်တၢ်တုၤအိၣ်ပှၤ လၢအဝဲန့ၣ်န့ၣ် international သ့ၣ်တဖၣ်န့ၣ် ဂဲၤလိာ်ကွဲ ကဟ့ၣ်ဝဲဒၣ် pressure ဒ်လဲၣ်ဟီဒီး အဝဲန့ၣ်မ့ၢ်တၢ်တခါလၢ ပကဘၣ်ဆိကမိၣ်ဒီး ပခိၣ်ပနၢ်ဟီလၢယဆိကမိၣ်သးလၢတၢ်ဂ့ၢ်ဝဲဒီး ကကွၢ်ထံဝဲဒီး ကဟံးန့ၢ်တၢ်ခွဲးတၢ်ယာ်ဒ်လဲၣ်, ကမၤသကိးဝဲဒ်လဲၣ်, ဒီးကလဲၤသကိးဝဲဒ်လဲၣ်န့ၣ် အဝဲမ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သး, ဒီးမ့ၢ်တၢ်တခါလၢပကဘၣ် မၤတၢ်ဆူမဲာ်ညါ ဒီးပကဘၣ်ထံၣ်သကိးတၢ်ဆူမဲာ်ညါန့ၣ်လီၤန့ၣ် အဝဲမ့ၢ်တၢ်တခါလၢ ပကတဲလၢအဝဲန့ၣ်န့ၣ် အဝဲန့ၣ်န့ၣ် တၢ်ဆီၣ်သနံးလၢအဝဲန့ၣ် geopolitics အတၢ်အိၣ်သးတခါန့ၣ်လီၤ. ဒီးဆူညါတခါ အဝဲန့ၣ် တၢ်လၢယအဲၣ်ဒိးပာ်ဖျါန့ၣ် အဝဲ ဖဲမဟါန့ၣ် အဝဲတၢ်သးခုကအိၣ်ထီၣ်လၢပှၤကီၢ်ပယီၤဖိအဂီၢ်လၢအဃ့ၢ်နုာ်ဝဲဒၣ်လၢ ယိၤကီၢ်တခါ ဘၣ်မနုၤလဲၣ်န့ၣ် အဝဲန့ၣ်န့ၣ် တၢ်အိၣ်သးန့ၣ်ဒ်အံၤ, အဝဲပှၤကညီလၢအဟဲနုာ်လီၤအိၣ်ဝဲဒၣ်လၢယိၤကီၢ်န့ၣ် ပှၤကီၢ်ပယီၤဖိ ဒီးအဝဲထံကီၢ်န့ၣ် တဘျုးဘ့ၣ်ထံကီၢ်န့ၣ် ခဲလၢာ်န့ၣ် လွံၢ်ဘ့ၣ်မ့ၢ်နီၤ, အိၣ်ဝဲဒၣ် Vietnam, Laos, Cambodia ဒီး Myanmar ထံကီၢ်သ့ၣ်တဖၣ်န့ၣ် ပှၤလၢဟဲနုာ်လီၤမၤတၢ်လၢ ယိၤကီၢ်န့ၣ် တယါတဝံၣ်ဘၣ်န့ၣ် ခဲလၢာ်န့ၣ် ပှၤအိၣ်ဝဲဒၣ်ခံကလီၢ်ဘျဲၣ်, ပှၤခံကလီၢ်ဘျဲၣ်န့ၣ် မ့ၢ်ဝဲဒၣ်ပှၤလၢတဖိးဒီးသဲစးလၢတအိၣ်ဒီး documentation တအိၣ်ဒီးတၢ်မၤနီၣ်မၤဃါ တအိၣ်ဒီး visa တၢ်မနုၤတၢ်နီတမံၤဘၣ်. ဘၣ်ဆၣ်ဒီး လၢကျဲဝဲန့ၣ် အဝဲန့ၣ်န့ၣ် ပယိၤသ့ၣ်တဖၣ်န့ၣ် ဃုထၢထီၣ်ဒၣ် စုစမ်းရေးကော်မတီ ဒ်သိးအဝဲန့ၣ် ပှၤလၢကဃုသ့ၣ်ညါဝဲဒၣ်တၢ်, ဒီးတုၤလၢဃုသ့ၣ်ညါန့ၣ် လၢအသီ 120 အတီၢ်ပူၤန့ၣ် အဝဲ ပှၤဖီၣ်န့ၢ်ဝဲဒၣ်ပှၤကညီန့ၣ် ခီပညီ ပှၤလၢအမၤတၢ်တယၢ်တဝံၤန့ၣ် အိၣ်ဝဲဒၣ်ပှၤခံကလီၤဘျဲၣ်မး. နလၢပှၤခံကလီၤဘျဲၣ်အကျါန့ၣ် ပှၤလၢအအါကတၢၢ်လၢပှၤလၢ ပကတဲပှၤလၢအအါကတၢၢ်, ပှၤလၢအနုာ်လီၤ, ခီပညီပှၤလၢအအါကတၢၢ်, ဒီးပှၤလၢ တဖိးသဲစးအါကတၢၢ်န့ၣ်မ့ၢ်ဒၣ်ပှၤကီၢ်ပယီၤဖိလီၤ. ပှၤကီၢ်ပယီၤဖိန့ၣ်ဝဲဒၣ် 1900000 ဘျဲၣ်, ဒီးပှၤလၢအဂၤဆၢအီၤဒုးအိၣ်တ့ၢ်တၢ်လၢအဝဲန့ၣ်န့ၣ် ပှၤလၢ ကီၢ်လၢအဂၤသၢဘ့ၣ် လါအိၣ် Cambodia, Vietnam န့ၣ်လီၤ. ဒီးလၢပှၤခံဆံ ပကတဲလဲၣ်န့ၣ် ပှၤခံကလီၤဘျဲၣ်အဂီၢ်န့ၣ် ခီဖျိန့ၣ် အဝဲထဲသ့ၣ်တဖၣ်န့ၣ် ကွၢ်က့ၤတၢ်အိၣ်သးဒီးတမံၤတမူၣ်ဝဲလၢတၢ်အိၣ်သးကလုာ်ကလုာ်, ဒ်အဃိသတးန့ၣ်န့ၣ် နဂံၢ်တၢထံးပှၤလၢအအိၣ်ဖျဲၣ်လၢယိၤကီၢ်သ့ၣ်တဖၣ်န့ၣ် ကမၤန့ၢ်က့ၤဝဲယိၤအကး ပကတဲယိၤအကးမ့ၢ်နီၤ. ခံခါတခါန့ၣ် ပှၤလၢအမၤတၢ်ဖိလၢအတၢ်ပီးတၢ်လီသ့ၣ်တဖၣ်န့ၣ်တအိၣ်ဘၣ်န့ၣ် အပကတဲ document သ့ၣ်တဖၣ်န့ၣ်တအိၣ်ဘၣ်န့ၣ် အဝဲပှၤကမၤန့ၢ်စ့ၢ်ကီးအကးန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ်ဒီး မ့ၢ်တၢ်တခါလၢ တၢ် ခီပညီန့ၣ် မ့ၢ်တၢ်ခွဲးတၢ်ယာ် ဟဲစိာ်ဃုာ်ဒီးတၢ်ကီတၢ်ခဲ ဒီးဟဲစိာ်ဃုာ်ဒီးတၢ်ခွဲးတၢ်ယာ်ဖဲန့ၣ်တဘျီဃီ. ဒီးတကးဒံးဘၣ်န့ၣ် မဟါန့ၣ် ယထံၣ်လၢပှၤကွဲးလီၤလၢ Facebook တဂၤ ပှၤလၢတၢ်ဒီဒူၣ်ညါ ကွဲးလီၤဒၣ်လၢခဲအံၤန့ၣ် အဝဲ Australia န့ၣ် အဝဲပှၤကဟဲဟံးအါထီၣ်ဝဲဒၣ်ပှၤဒဲကဝီၤဖိသ့ၣ်တဖၣ် ပှၤလၢမဟါန့ၣ် အဒိၣ် 200 နီၤ ဟဲဟံးအါထီၣ်ဝဲဒၣ်အဒိၣ် 200 နီၤ. ဒီးတၢ်ဝဲန့ၣ်န့ၣ် မ့ၢ်စ့ၢ်ကီးတၢ်ခွဲးတၢ်ယာ်လၢပှၤအိၣ်လၢဒဲကဝီၤဖိသ့ၣ်တဖၣ်အဂီၢ်, ဒီးမ့ၢ်စ့ၢ်ကီးတၢ်ခွဲးတၢ်ယာ်လၢ ပှၤအိၣ်လၢအဝဲန့ၣ်န့ၣ် ပှၤဘၣ်ကီဘၣ်ခဲဒဲကဝီၤပူၤသ့ၣ်တဖၣ်အဂီၢ်န့ၣ်လီၤန့ၣ် အဝဲမ့ၢ်တၢ်လၢယအဲၣ်ဒိးတဲ ဒီးယအဲၣ်ဒိးပာ်ဖျါထီၣ်ဝဲဒၣ် ဒ်န့ၣ်န့ၣ်လီၤ. ဒီးဆူမဲာ်ညါတခါန့ၣ် ဖဲမဟါတနံၤန့ၣ် အဝဲန့ၣ်န့ၣ် KIA န့ၣ် အဝဲထီၣ်န့ၢ် ထီၣ်န့ၢ်ကဒီးအဝဲဝ့ၢ်အသီတဖျၢၣ်လံ အဝဲန့ၣ် ဆံဘှ့ၣ် မြို့နယ် မ့ၢ်နီၤ ဆံဘှ့ၣ် မြို့နယ် န့ၣ် မ့ၢ်ဝဲဒၣ်အထူးဒေသ မ့ၢ်နီၤ လီၤဆီဒၣ်တၢ်လၢအဝဲန့ၣ် ကဆံးလါက့ၤမၤသကိးဒီးပယီၤသ့ၣ်တဖၣ် တၢ်ဟ့ၣ်လီၤလၢ BGF ခဲအံၤန့ၣ် မ့မ့ၢ်လၢ ဗျူဟာ န့ၣ် ထီၣ်ဝဲန့ၢ်လံ အိၣ်တ့ၢ်ဒၣ်လၢအဝဲန့ၣ် ကးက့စခါ ယဂၤကိာ်ဖျၢၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဒၣ်န့ၣ်လီၤ. လၢတၢ်န့ၣ်အဃိသတးန့ၣ်န့ၣ် ပယီၤသ့ၣ်တဖၣ်န့ၣ် အဝဲကစၢ်ကဒဲကဒဲဒၣ်ဝဲခဲအံၤန့ၣ် ပာ်ဒံးပာ်ကမၣ်လိာ်အသး တဲဝဲဒၣ်လၢဒ်သိးလၢအဝဲန့ၣ်န့ၣ် အသုးရ့ၣ်ခိၣ်မ့ၢ်ဂ့ၤ အ ဗျူဟာ မ့ၢ်ဂ့ၤ အိၣ်လၢတၢ်မဲာ်ညါသ့ၣ်တဖၣ်န့ၣ် ခီဖျိလၢအီၣ်ကျိၣ်အီၣ်စ့ ခီဖျိလၢအဝဲန့ၣ်န့ၣ် တမၤတၢ်လၢတၢ်မ့ၢ်တၢ်တီ အပှၤသံအီၤဒီးတပာ်ဖျါထီၣ်ဘၣ် တထံၣ် ခံထံၣ်တထံၣ်လိၣ်ဘၣ်တၢ် စုကဝဲၤအီၤဒီးတပာ်ဖျါထီၣ်ဘၣ် သၢထံၣ်တထံၣ်န့ၣ် တၢ်လီၢ်မ့ၢ်သးလီၤလံအီၤဒီးတတဲလၢတလီၤဘၣ် တနီၤနီၤတိၢ်သံတိၢ်ဟါမၢ်တၢ်အသးဖဲန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်န့ၣ်လီၤ. အဃိသတးန့ၣ်ဒီး အဝဲတနံၤညါအံၤတဂီၤညါအံၤဟီဒီး ယကတဲဒၣ်တၢ်ကစီၣ်န့ၣ် ပှဲၤန့ၣ်လီၤ. တၢတခါန့ၣ် ကမ့ၢ်ဝဲဒၣ်တၢ်ဆီတလဲကအိၣ်ထီၣ်လၢကညီကီၢ်ဒီးမုၢ်ကီၢ်စဲၣ်အဂီၢ် ခံခါတခါန့ၣ် အဝဲ MNDAA ဒီးအဝဲန့ၣ် TNLA ဒီး AA သ့ၣ်တဖၣ်တၢ်ဆီတလဲကအိၣ်ထီၣ် လၢအဝဲသ့ၣ်တဖၣ်အဂီၢ် ဒီးသၢခါတခါန့ၣ် အဝဲ international pressure လၢကဘၣ်ကွၢ်ဆၢၣ်မဲာ်ဒီးကီၢ်ပယီၤအဂီၢ် ဒီးတၢ်လွံၢ်ခါတခါန့ၣ် မ့ၢ်ဝဲဒၣ်ပှၤမၤန့ၢ်ဝဲဒၣ် ကးလၢပှၤဒုက္ခသည်ဖိအဂီၢ် sorry လၢအဝဲန့ၣ်န့ၣ် ပှၤမၤတၢ်ဖိတယါတဝံၤလၢယိၤကီၢ်သ့ၣ်တဖၣ်အဂီၢ်လီၤန့ၣ် အဝဲမ့ၢ်တၢ်တခါလၢယအဲၣ်ဒိးတဲပာ်ဖျါနီၤ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးတက့ၢ်.